လံလံလံ မၤဒီးစဲးကြီလံ ဆီလီၤတၢ်ညါ လံ စၢ်စၢ် နအိၣ်လီၤန့ၣ် စၢ်စၢ် ကသးလဲၤ ဘၣ်တခါလီၤကီးဒံး လံလံလံ ဟန့ၣ်အီၣ်ကးကး ပှဲၤတပှဲၤ ထိၣ်တဝးဘျ့ၣ် လၢ တၢ်ပှ့ၤ ကမၤလီၤ ပအီၣ်လီၤကမၤလီၤ ကၢ်လီၤတကၢ်နီၤလံ ကၢ်လီၤကၢ်န့ၣ်လၢမဟါလဲၣ် မၤလီၤ ဆွံလီၤဝံၤလံ မၤလီၤ လံ စဲးကြီဒီး ဘၣ်မၤအီၣ်ညါလၢဂံၢ်လၢဘါလီၤ ပလးတဒိၣ်လၢၤဒ်လဲၣ် ဘၣ်လဲၤဂဲၤထီၣ်ပလးဂၤမၤအီၣ်စဲးကြီခါဒံး ကွၢ်လၢဝဲမၤလၢ YouTube ဒီး ဘၣ်ယၤဝံဝဲမဲာ်ညီကၢ်က့ၤတဂၤဒီး လံဃီဘၣ်ကုထီၣ်ညါဂံၢ်ဖးန့ၣ်လီၤ. ဘၣ်ယူ ၤ ပလး ဆိသးညီညီဒီး ဘၣ်ဝံၤဒံးဘၣ်ကုဂံၢ်ဖးန့ၣ်ဒီး ဒီပုၢ်ဝဲၢ်သ့ၣ် မၤစဲးကြီဝံၤလံ ပှၤလဲၤတၢ်ဒုး အီၣ်မူကွၢ်နီၤလီၤ ပှၤဘၣ်ဝံၤနးတ့ၢ် အခီဘၣ်ဆီလီၤဝဲန့ၣ် တကျဲ ဘၣ်ဆီလီၤလၢတၢ်ခိၣ်ဒူယဲမး ဝံၤဘ့ၣ်ပှၢ်ဖီၣ်ဃာ်လၢ်တလိၣ်လဲၤလၢ်ဒီး